လၢဒီးစိဒီနၣ်ရံၣ်အံၤ အဆိကတၢၢ် ယသးခုစံးဘျုးကစၢ်ဒိၣ်မး, မ်ယွၤမံၤဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. ဒီးတဟါညါအံၤန့ၣ် အဲၣ်ဒိးဟ့ၣ်ဂံၢ်ဘါယပုၢ်ဝဲၢ်လၢအခိၣ်တီန့ၣ် တဲဝဲဒၣ်လၢ ပပၢ်လၢအလၢပှဲၤဒီးတၢ်အဲၣ်တၢ်ကွံတဂၤအံၤန့ၣ် အံးထွဲကွၢ်ထွဲပှၤထီဘိလီၤ. ဒီးအဝဲအံးထွဲကွၢ်ထွဲပှၤန့ၣ်နီၤ ယအဲၣ်ဒိးတဲကျဲယဲၢ်ဘိ, တၢတဘိန့ၣ်နီၤ ကစၢ်ယွၤဒိကနၣ်ပတၢ်ထုကဖၣ်နီၤ. ဖဲမ့ၢ်ဖးဖဲ လံာ်တၢ်စံးထီၣ်ပတြၢၤ 166 ဆၢဖိ 19 တုၤလၢ 20 န့ၣ် တဲဝဲ, မ့မ့ၢ်ယွၤကနၣ်လံဝဲလံ, ဒိကနၣ်လံယတၢ်ထုကဖၣ်အကလုၢ်လံ. ယွၤလၢအတဃၣ်ဒူၣ်ချၢအသးလၢယတၢ်ထုကဖၣ်လၢအတဟံးက့ၤအဘျုးအဖှိၣ်လၢယၤဘၣ်တဂၤန့ၣ် မ်အဘၣ်တၢ်စံးထီၣ်ပတြၢၤတက့ၢ်နီၤ. ပဝဲဒုးပသ့ၣ်ညါ ပတၢ်အိၣ်မူပတၢ်လဲၤခီဖျိဒုးဂၤမံၤဂၤမျိုးလီၤ. တဘျီဘျီန့ၣ် ပဘၣ်ကွၢ်ဆၢၣ်မဲာ် ဘၣ်တၢ်အိၣ်ဝဲဒၣ်အမျိုးမျိုးလီၤ. ပတဲအီၤတဘၣ်ဘၣ်နီၤ. ဒီးပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲမ့ၢ်ဂ့ၤ, တၢ်နးတၢ်ဖှီၣ်မ့ၢ်ဂ့ၤ, တၢ်လ့ပစီမ့ၢ်ဂ့ၤနီၤ. ဘၣ်ဆၣ်သနာ်က့ဂ့ၤနီၤ ပသ့ၣ်ညါလၢ ဖဲပကျဲကကတၢၢ်အခါန့ၣ်နီၤ ပဃ့ၢ်ဃီၤဆူကစၢ်ယွၤအအိၣ်ဒီးပချံးခီၣ်တီၤလီၤလၢကစၢ်ယွၤအအိၣ်အခါနီၤ, ပဃ့ဘါထုကဖၣ်လၢတၢ်သူၣ်အိၣ်သးအိၣ်လၢတၢ်သူၣ်ကၢ်သးလီၤဒီး အဝဲဒိကနၣ်ပတၢ်ထုကဖၣ်လီၤနီၤ. ဒီးပမ့ၢ်အိၣ်တပူၤဂ့ၤတပူၤဂ့ၤန့ၣ်နီၤ ပဃ့ဘါထုကဖၣ်တၢ်ဆူအအိၣ်န့ၣ်သ့ဝဲဒၣ်လီၤနီၤ. ဘၣ်မနုၤအဃိလဲၣ်န့ၣ် အဝဲဟ့ၣ်ဂံၢ်ဘါပှၤလၢ ဘါထုကဖၣ်တၢ်ထံၣ်ဃီတက့ၢ်နီၤ. ပမ့ၢ်ဖးဖဲ 1 သ့းစၤလနံခိၣ် 5 ဆၢဖိ 17 န့ၣ် ပကထံၣ်နီၤဖဲန့ၣ်လီၤနီၤ. ဒီးတကးဒံးဘၣ်န့ၣ် တၢ်မၢဖိယိၤဟၣ် တဲဝဲဒၣ်လၢနီၤ ပမ့ၢ်ဃ့တၢ်တမံၤမံၤဖဲတၢ်ဘၣ်ကစၢ်ယွၤအသးန့ၣ်နီၤ အဝဲကဒိကနၣ်ပတၢ်ထုကဖၣ်လီၤနီၤ. ပမ့ၢ်ဖးဖဲ 1 ယိၤဟၣ်ခိၣ် 5 ဆၢဖိ 14 တုၤလၢ 15 န့ၣ် တဲဝဲဒၣ်ဒ်လီၤ. ဒီးပတၢ်သးခူတလ့ၢ်လၢအမဲာ်ညါ မ့ၢ်အအံၤ လၢပမ့ၢ်ဃ့တၢ်တမံၤမံၤဖဲတၢ်ဘၣ်အသး ဒီးကဒိကနၣ်ပှၤလီၤ. ဒီးဖဲဒၣ်ပဃ့တၢ်တမံၤမံၤန့ၣ် ပမ့ၢ်သ့ၣ်ညါလၢအဒိကနၣ်ပှၤဒီး တၢ်ဃ့တဖၣ်လၢပဃ့လၢအီၤန့ၣ် ပသ့ၣ်ညါလၢပန့ၢ်ဘၣ်လီၤနီၤ. အဃိန့ၣ် ကဲတၢ်သူၣ်ခုသးခုလၢပဂီၢ်ဒိၣ်မးနီၤ. ဘၣ်ဆၣ်သနာ်က့ဂ့ၤနီၤ လံာ်စီဆှံဟ့ၣ်ဂံၢ်ဘါပှၤလၢ ပမ့ၢ်ပာ်ကဲတၢ်အၢလၢပသးကံၢ်ပူၤန့ၣ်နီၤ ကစၢ်ယွၤတဒိကနၣ်ဘၣ်ပတၢ်ထုကဖၣ်ဘၣ်နီၤ. ပမ့ၢ်ဖးဖဲလံာ်တၢ်စံးထီၣ်ပတြၢၤ 166 ဆၢဖိ 18 န့ၣ် ပကထံၣ်နီၤဖဲန့ၣ်လီၤနီၤ. အဃိန့ၣ် ဖဲလၢပဃဲၣ်လီၤကွံာ်ဝဲဒၣ် ပတၢ်သူၣ်ဟ့သးဟ့လၢအအိၣ်လၢပပူၤသ့ၣ်တဖၣ်အဆၢကတီၢ်အခါန့ၣ်နီၤ ပမ့ၢ်ဃ့ဘါထုကဖၣ်န့ၣ်နီၤ ကစၢ်ယွၤန့ၣ် စံးဆၢပတၢ်ထုကဖၣ်ထီဘိလီၤနီၤ. ဒီးဖဲလၢပသ့ၣ်ညါလၢကစၢ်ယွၤစံးဆၢပတၢ်ထုကဖၣ်အခါန့ၣ်နီၤ ပတၢ်အဲၣ်အီၤန့ၣ်ကဒိၣ်ထီၣ်ဝဲဒၣ်လီၤ. ဘၣ်မနုၤအဃိလဲၣ် ဒ်ပှၤကွဲးထါစံးထီၣ်ပတြၢၤတဂၤတဲဝဲဒၣ်လၢ ဖဲစံးထီၣ်ပတြၢၤ 116 ဆၢဖိ 1 န့ၣ် တဲဝဲဒၣ်ဒ်လီၤ. ယအဲၣ်ယွၤကွံယွၤလီၤ. အဂ့ၢ်ဒ်အံၤ, ကနၣ်ယကလုၢ်ဒီးယတၢ်ဃ့ကညးလီၤ. အဃိန့ၣ် မုာ်သူၣ်မုာ်သးဘၣ်ပှၤဒိၣ်မးနီၤ. ဒီးခံထံၣ်တထံၣ်န့ၣ်နီၤ တဲဝဲဒၣ် ကစၢ်ယွၤဟ့ၣ်ပှၤတၢ်လၢပလိၣ်ဘၣ်တဖၣ်နီၤ. ပမ့ၢ်ပာ်ဖဲမးသဲခိၣ် 6 ဆၢဖိ 31 န့ၣ် တဲဝဲဒၣ်ဒ်လီၤ. မၤသးဒ်န့ၣ်ဒီး မ့ၢ်ပကအီၣ်ဘၣ် မ့ၢ်ပကအီဘၣ် မ့ၢ်ပကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် သုတစံးဒီးဘၣ်ယိၣ်တဂ့ၤနီၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ခဲလၢာ်ပှၤကလုာ်တဖၣ်ဃုဝဲလီၤ. အဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ်အလီၢ်အိၣ်ဝဲန့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. ကစၢ်ယွၤန့ၣ်နီၤ အဝဲတ့လီၤပာ်လီၤပှၤဒ်သိးလၢ ပကအိၣ်မူပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီဃုာ်ဒီးဒံၣ်ဒီးဖိဒီးဖိဒီးဝၤနီၤ, ဒီးမိၢ်ဒီးပၢ်ဒီးဖံဒီးဖုအဂီၢ်လီၤ. အဝဲတအဲၣ်ဒိးဝဲဒၣ်လၢပကဘၣ်သူၣ်ကိၢ်သးဂီၤ လၢတၢ်အီၣ်တၢ်အီမ့ၢ်ဂ့ၤ, တၢ်အိၣ်တၢ်ဆိးလီၢ်မ့ၢ်ဂ့ၤ, တၢ်ကူတၢ်ကၤအဂီၢ်မ့ၢ်ဂ့ၤနီၤ, အဝဲတအဲၣ်ဒိးလၢပကဘၣ်သူၣ်ကိၢ်သးဂီၤထဲန့ၣ်တဘၣ်နီၤ. အဝဲမ့ၢ်ပၢ်လၢအလၢပှဲၤဒီးတၢ်အဲၣ်တၢ်ကွံတဂၤအဃိန့ၣ်နီၤ, ထီဘိန့ၣ် အဝဲကတဲာ်ကတီၤန့ၢ်ပှၤတၢ်လၢပလိၣ်ဘၣ်သ့ၣ်တဖၣ်ခဲလၢာ်ကိးမံၤဒဲးလီၤ. အဃိန့ၣ် လီၤသးခုဒိၣ်မး ဒီပုၢ်ဝဲၢ်ဧၢနီၤ. ဒီးသၢထံၣ်တထံၣ်န့ၣ်နီၤ, ကစၢ်ယွၤသိၣ်လိနဲၣ်လိပှၤနီၤ. ပမ့ၢ်ပာ်ဖဲဧ့ၤဘြံၤခိၣ် 12 ဆၢဖိ 6 တုၤလၢ 7 န့ၣ် တဲဝဲဒၣ်ဒ်လီၤ. အဂ့ၢ်ဒ်အံၤ, ကစၢ်သိၣ်က့ၤသီက့ၤပှၤလၢအအဲၣ်ဒီးဖျ့က့ၤယဲၢ်အဖိခွါလၢအတူၢ်လိာ်ကိးအဂၤဒဲးလီၤ. သုမ့ၢ်ဒိးတၢ်သိၣ်တၢ်သီဒီး ယွၤမၤသုဒ်ဖိခွါတဖၣ်အသိးန့ၣ်လီၤ. အဂ့ၢ်ဒ်အံၤ, ဖိခွါလၢအပၢ်တသိၣ်က့ၤသီက့ၤဘၣ်န့ၣ် မ့ၢ်မတၤတဂၤလဲၣ်နီၤ. ဖိခွါတဂၤနီၤ, တုၤလၢအဝဲမၤကမၣ်တၢ်အါဘျီ ဒီးလဲၤကျဲကမၣ်လီၤဘျီန့ၣ်နီၤ, ပၢ်တဂၤနီၤ, ဒ်သိးလၢဖိတဂၤအံၤန့ၣ် အတၢ်လဲၤကျဲသုတကမၣ်တဂ့ၤအဂီၢ်န့ၣ်နီၤ, ကိးဃီၤဝဲဆူအအိၣ်ဒီးသိၣ်က့ၤသီက့ၤဝဲဒီးကဖျ့ဘၣ်ဝဲဒၣ်လၢနီၣ်ဖျ့လီၤနီၤ. ဘၣ်ဆၣ်သနာ်က့ဂ့ၤနီၤ, နီၣ်ဖျ့လၢအဖျ့ဝဲန့ၣ်နီၤ, တမ့ၢ်တၢ်သးဟ့အနီၣ်ဖျ့ဘၣ်, မ့ၢ်ဒၣ်တၢ်အဲၣ်အနီၣ်ဖျ့လီၤနီၤ. ဒ်သိးလၢဖိခွါတဂၤအံၤကဂ့ၤထီၣ်အဂီၢ်န့ၣ် ပၢ်န့ၣ်သိၣ်က့ၤသီက့ၤဝဲဒၣ်လီၤနီၤ. ဒ်န့ၣ်အသိးစ့ၢ်ကီးလီၤနီၤ, ပဝဲန့ၣ်ပတမ့ၢ်ပှၤလၢပှၤပှဲၤဘၣ်နီၤ. ဖဲလၢပဘၣ်တၢ်သိၣ်က့ၤသီက့ၤပှၤလၢကစၢ်ယွၤအခါန့ၣ်နီၤ, ပမ့ၢ်တူၢ်လိာ်က့ၤအတၢ်သိၣ်က့ၤသီက့ၤပှၤန့ၣ်နီၤ, ပတၢ်အိၣ်မူခါဆူညါန့ၣ် ကလဲၤထီၣ်လဲၤထီဝဲ, ဒီးကပှဲၤဒီးတၢ်သးခုတၢ်သးဖှံန့ၣ်လီၤနီၤ. ဒီးအဝဲသိၣ်က့ၤသီက့ၤပှၤန့ၣ် တမ့ၢ်လၢအဝဲသးဟ့ပှၤအဃိသိၣ်က့ၤသီက့ၤပှၤတမ့ၢ်ဘၣ်နီၤ. အဝဲသိၣ်က့ၤသီက့ၤပှၤန့ၣ်နီၤ, ခီဖျိလၢတၢ်အဲၣ်အတၢ်သိၣ်က့ၤသီက့ၤလီၤနီၤ. အဝဲကသိၣ်က့ၤသီက့ၤပှၤန့ၣ်လၢကျဲအါဘိလီၤနီၤ. ဘၣ်ဆၣ်သနာ်က့ဂ့ၤ ပဘၣ်တူၢ်လိာ်အတၢ်သိၣ်က့ၤသီက့ၤပှၤန့ၣ်လီၤ. ဒီးလွံၢ်ထံၣ်တထံၣ်န့ၣ်နီၤ တဲဝဲဒၣ်လၢ ကစၢ်ယွၤကမၤစၢၤပှၤဒ်သိးလၢပလဲၤခီဖျိတၢ်ကီတၢ်ခဲသ့ၣ်တဖၣ်ကန့ၢ်ဝဲအဂီၢ်နီၤ. ပပၢ်လၢအအိၣ်လၢဟီၣ်ခိၣ်တဂၤအံၤနီၤ ပၢ်လၢအလၢပှဲၤဒီးတၢ်အဲၣ်တၢ်ကွံတဂၤအံၤန့ၣ်နီၤ ဖဲလၢအဝဲထံၣ်ဘၣ်ဝဲဒၣ်အဖိမုၣ်ဖိခွါသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်အခါန့ၣ်နီၤ ထီဘိန့ၣ် အဝဲသးအိၣ်ကဘံၣ်ကယာ်ဘၢဝဲဒီးသးအိၣ်မၤစၢၤဝဲဒၣ်လီၤနီၤ. ဒ်န့ၣ်အသိးစ့ၢ်ကီးလီၤနီၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် ဖဲလၢကစၢ်ယွၤထံၣ်ဝဲဒၣ်လၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲနီၤ တၢ်နးတၢ်ဖှီၣ်တၢ်လ့ပစီအခါန့ၣ်နီၤ အဝဲဟ့ၣ်လီၤပှၤသးစီဆှံဒ်သိးလၢ ပလဲၤခီဖျိတၢ်ကီတၢ်ခဲသ့ၣ်တဖၣ်အံၤကန့ၢ်ဝဲအဂီၢ်နီၤ ဒီးအဝဲသးအိၣ်ဒီသဒၢပှၤဒီးကဘံၣ်ကယာ်ဘၢပှၤဒီးသးအိၣ်မၤစၢၤပှၤန့ၣ်လီၤနီၤ. ဒီးဖဲလၢပသူၣ်ဟးဂီၤပသးဟးဂီၤအဆၢကတီၢ်ဒၣ်လဲာ်န့ၣ် အဝဲသးအိၣ်မၤစၢၤပှၤလီၤနီၤ. အဒိနီၤ အဝဲဟ့ၣ်ပှၤတၢ်မုၢ်လၢ်လၢအဂ့ၤဒိၣ်မး ဒီးပတၢ်မုၢ်လၢ်အံၤန့ၣ် မၤစၢၤပှၤဒ်သိးလၢပလဲၤခီဖျိတၢ်ကီတၢ်ခဲသ့ၣ်တဖၣ်န့ၣ် ကန့ၢ်ဝဲအဂီၢ်နီၤ. ဆိကမိၣ်ကွၢ်နီၤ ပမ့ၢ်တူၢ်ဘၣ်တၢ်အၢတၢ်သီထဲလဲၣ်ထဲလဲၣ်ဘၣ်ဆၣ်သနာ်က့ဂ့ၤနီၤ ပပၢ်လၢအလၢပှဲၤဒီးတၢ်အဲၣ်တၢ်ကွံတဂၤအံၤန့ၣ်နီၤ မၤဂ့ၤထီၣ်က့ၤ ကယဲၢ်တၢ်လၢပတူၢ်ဘၣ်အသ့န့ၣ် ကိးမံၤဒဲးလီၤ. ဒီးကယဲၢ်တၢ်လၢပတူၢ်ဘၣ်အီၤသ့ၣ်တဖၣ်န့ၣ် မ့ၢ်ဒၣ်ထဲတၢ်တကၠိၢ်ဖိတလီၢ်ဖိလီၤ. ဘၣ်ဆၣ်တၢ်လၢကစၢ်ယွၤတၢ်ဟ့ၣ်န့ၣ် မ့ၢ်တၢ်ဟ့ၣ်လၢကအိၣ်ဝဲဒၣ်လီၤထူလီၤယိာ်လီၤ. ပမ့ၢ်ဖးဖဲ 2 ကရံၣ်သူး ခိၣ် 4 ဆၢဖိ 16 တုၤလၢ 18 န့ၣ် ပကထံၣ်နီၤဖဲန့ၣ်လီၤ. တဲဝဲဒၣ်ဒ်အံၤ မၤသးဒ်န့ၣ်ဒီး ပတလီၤဘှံးဘၣ်, ပနီၣ်လၢခိအံၤမ့ၢ်ဟးဂီၤဘၣ်ဆၣ်ဒီး ပနီၣ်လၢညါန့ၣ် ဘၣ်တၢ်မၤထီၣ်က့ၤအီၤတနံၤဘၣ်တနံၤလီၤ. အဂ့ၢ်ဒ်အံၤ, တၢ်နးတၢ်ဖှီၣ်ဘၣ်ပှၤဘီၣ်သလီၣ်လၢအအိၣ်တစိၢ်ဖိအံၤ မၤန့ၢ်ပှၤလၢတၢ်လၤတၢ်ကပီၤအထူအယိာ်လၢအအါန့ၢ်ဃၢန့ၢ်ဒိၣ်ဒိၣ်ကလဲာ်တက့ၢ်လီၤ. အဂ့ၢ်ဒ်အံၤ, ပတကွၢ်ဘၣ်တၢ်လၢအအိၣ်ဖျါဘၣ်, မ့ၢ်တၢ်လၢအတအိၣ်ဖျါဘၣ်လီၤ. အဂ့ၢ်ဒ်အံၤ, တၢ်လၢအအိၣ်ဖျါန့ၣ် အိၣ်တစိၢ်ဖိဧိၤလီၤ. မ့မ့ၢ်တၢ်လၢအတအိၣ်ဖျါဘၣ်န့ၣ် အိၣ်ဝဲလီၤထူလီၤယိာ်လီၤ. အဃိန့ၣ် လီၤသူၣ်မံသးမုာ်ဘၣ်ပှၤဒိၣ်မးလီၤ. ဒီးယဲၢ်ထံၣ်တထံၣ်န့ၣ် တဲဝဲဒၣ်လၢ ကစၢ်ယွၤတပာ်တ့ၢ်ပှၤနီတဘျီဘၣ်နီၤ. ပမ့ၢ်တမ့ၢ်ပှၤလၢပှၤပှဲၤဘၣ်ဆၣ်သနာ်က့ဂ့ၤနီၤ, ကစၢ်ယွၤအဲၣ်ဒိးဝဲဒၣ်လၢပကကဲထီၣ်ဟံၣ်ဖိဃီဖိနီၤ, ဒီးအဝဲတထံၣ်ပှၤဒ်ပမ့ၢ်တၢ်ဝံဃၢယိၤဃၢလၢအဂီၢ်ဘၣ်နီၤ. ဘၣ်သ့ၣ်သ့ၣ်န့ၣ် ပကမၤသးအုးဘၣ်ဝဲဒၣ်ကစၢ်ယွၤအသးဒီးဟးဖးကွံာ်အီၤတစိၢ်ဖိတလီၢ်ဖိနီၤ. ဒ်ဟ့ၣ်ဆူၣ်ဟ့ၣ်တၢ်အဒိလၢ ဘၣ်ဃးဒီးဖိခွါသဒါလၢအဟးဖျိးကျဲ ဒီးဟဲက့ၤက့ၤဒီးပာ်တူၢ်လိာ်က့ၤအီၤလၢတၢ်သူၣ်ခုသးခုတဂၤအံၤအပူၤနီၤ, အဝဲပာ်ဖျါထီၣ်ဝဲဒၣ်လၢ ကစၢ်ယွၤန့ၣ် မ့ၢ်ပၢ်လၢအအဲၣ်အဖိအလံၤထဲလဲၣ်န့ၣ် ဆိကမိၣ်ကွၢ်နီၤ. ပမ့ၢ်ဖးဖဲလူၤကၣ်ခိၣ် 15 ဆၢဖိ 11 တုၤလၢ 32 န့ၣ် ပကထံၣ်နီၤဖဲန့ၣ်နီၤ. တၢ်အဒိအံၤန့ၣ် ပာ်ဖျါထီၣ်ဒၣ်လၢနီၤ, ပၢ်တဂၤအံၤန့ၣ် မုၢ်လၢ်ဝဲဒၣ်လၢဖိခွါသဒါတဂၤအံၤန့ၣ် ကဟဲက့ၤက့ၤဆူအအိၣ်လီၤနီၤ, ဒီးအဝဲအိၣ်ခိးတူၢ်လိာ်ဝဲဒၣ်လီၤနီၤ. ဒ်န့ၣ်အသိးစ့ၢ်ကီးလီၤနီၤ, ပမ့ၢ်လဲၤဘၣ်ကျဲလၢအကမၣ်သနာ်က့ဂ့ၤနီၤ, ပမ့ၢ်ပီၢ်ယၢ်လီၤက့ၤပသးဒီးဟဲက့ၤက့ၤဆူကစၢ်ယွၤအခီၣ်ထံးမဲာ်ညါန့ၣ်နီၤ, ပသ့ၣ်ညါသပှၢ်ကတၢၢ်လၢ ပၢ်လၢအလၢပှဲၤဒီးတၢ်အဲၣ်တၢ်ကွံတဂၤန့ၣ်နီၤ, ထီဘိန့ၣ် အဝဲအိၣ်ခိးကွၢ်လၢ်ဝဲဒၣ်ပခိၣ် ဒ်သိးလၢပကဟဲက့ၤက့ၤဆူအအိၣ်ဒီး အဝဲသးအိၣ်တူၢ်လိာ်က့ၤပှၤန့ၣ်လီၤနီၤ. အဃိန့ၣ် တဟါညါအံၤဟ့ၣ်ဂံၢ်ဘါသုပှဲၤလီၤ. မ်ကစၢ်ယွၤကဆိၣ်ဂ့ၤက့ၤယၤကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.